လီၤဂ့ၤ, ဂီၤလီၤဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနၤ, ဒီပုၢ်ဒီဝဲၢ်သ့ၣ် ယလဲၤထံၣ်ဝဲဒၣ် Nati Love Myanmar အတၢ်ကွဲးလီၤတခါ, ကွဲးလီၤဝဲဒၣ်ဖဲအပူၤကွံာ်တခီနၣ်ရံၣ်ဒံးလီၤ. ခါခါအံၤလၢယိၤကီၢ်န့ၣ်ဒီး ဂီၤခီအနၣ်ရံၣ် 10 44 ပနံး, အတၢ်န့ၣ်ဒီးကဘၣ်ဝဲဒၣ်ဖဲဂီၤခီအနၣ်ရံၣ် 10 အမံးနံး 10 ကပိာ်ကပၤ, ဖီၣ်လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ, အဝဲကွဲးဝဲဒၣ်အခိၣ်တီတဲဝဲဒၣ် ด่วน ขอความช่วยเหลือ หญิงไทยอีกอย่างน้อยห้าคน เสี่ยงค้ามนุษย์ในเดโกพาร์ค และซุยโกโก အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ တဲဝဲဒၣ်လၢဂ့ၢ်ဂီၢ်အူ, ယိၤမုၣ်တစှၤန့ၢ်ဒံးယဲၢ်ဂၤဘၣ် လိၣ်ဘၣ်တၢ်မၤစၢၤ, ဒီးတဲဝဲဒၣ်တၢ်ယဲၢ်ဂၤအံၤန့ၣ် အိၣ်ဝဲဒၣ်တၢ်လီၢ်လၢကိးဝဲ ဒ့ကိၣ်ဖါ ဒီးစွ့ၤကိၣ်ကိၣ်အတၢ်လီၢ်န့ၣ်လီၤ. ကွဲးလီၤဝဲဒၣ်ဖဲ 15 ခံ 2026, အဝဲန့ၣ်မ့ၢ်ဝဲဒၣ်တၢ်ကွဲးခိၣ်တီကွဲးဝဲဒၣ်ဆူမဲာ်ညါ, တဲဝဲဒၣ်လၢ เครือข่ายภาคประชาสังคม เพื่อช่วยเหลือผู้เสียหายจากการค้ามนุษย์ တဲဝဲဒၣ်လၢပှၤလၢအမၤစၢၤဝဲဒၣ်ပှၤလၢဘၣ်တၢ်ဆါအီၣ်အီၤသ့ၣ်တဖၣ်န့ၣ်ဒီး အဝဲဆဲးကျိးဝဲဒၣ်ဒီး Nati Love Myanmar ဃ့ထီၣ်ဝဲဒၣ်တၢ်မၤစၢၤလၢယိၤမုၣ်တစှၤန့ၢ်ဒံးယဲၢ်ဂၤဘၣ်, တဲဝဲဒၣ်ပှၤယဲၢ်ဂၤအံၤန့ၣ် အိၣ်ဝဲဒၣ်လၢတၢ်လီၤဘၣ်ယိၣ်အလီၢ် လၢကီၢ်ဆၢ လၢအမ့ၢ်ဝဲဒၣ်ယိၤဒီးပယီၤအကီၢ်ဆၢန့ၣ်လီၤ. တၢ်လီၢ်တဟူးတတီၤ အဝဲကွဲးဖျါထီၣ်ဝဲ တၢ်တခါအံၤဒ်သိးဒီးတၢ်ကစီၣ်ကွဲးဝဲဒၣ်အသိးလီၤနီၤ, တမ့ၢ်လၢ ယခံအူကးကိးထီၣ်ဘၣ်, တဲဝဲဒၣ် กรณีที่หนึ่ง နီၤ တိခိၣ်တတီၤန့ၣ် ကိးဝဲဒၣ်အမံၤလၢစွ့ၤကိၣ်ကိၣ်, တဲဝဲဒၣ်ဖဲန့ၣ်န့ၣ် หญิงไทยอย่างน้อยสามคน อาจจะมากกว่านั้น တဲဝဲဒၣ်လၢယိၤမုၣ်တစှၤန့ၢ်ဒံးသၢဂၤဘၣ်, ဘၣ်တဘၣ်ကအါန့ၢ်ဒံးသၢဂၤဒံး, တဲဝဲပှၤသ့ၣ်တဖၣ်အံၤန့ၣ် ဘၣ်တၢ်ဒုးတံၢ်ဃာ်အီၤ ဒီးဃ့အီၣ်အခိၣ်ပှ့ၤ လၢတၢ်လီၢ်န့ၣ် တဲဝဲဒၣ်မ့ၢ်ဝဲဒၣ်တၢ်လီၢ်လၢပှၤစိာ်တၢ်စုကဝဲၤ လၢအမ့ၢ်ဝဲဒၣ် KNA အတၢ်လီၢ်န့ၣ်လီၤ. အဝဲတတဲဝဲဒၣ်လၢ KNA မ့ၢ်ပှၤလၢအဖီၣ်ဒီးဒုးဃာ်ဝဲဒၣ်ဘၣ်နီၤ, ဘၣ်ဆၣ်တဲဝဲဒၣ်လၢ KNA အတၢ်လီၢ်, ယဆိကမိၣ်တၢ်တၢ်လီၢ်အဝဲန့ၣ်ဒ်ကမ့ၢ်တရူး မုၢ်ကျိၤဝဲၤကွာ်အတၢ်လီၢ်လီၤ. အဝဲန့ၣ်တိခိၣ်တတီၤ ကိးဝဲဒၣ်အမံၤလိၤလိၤလၢစွ့ၤကိၣ်ကိၣ်, ဝံၤဘျီခံတီၤတတီၤန့ၣ် ကိးဝဲဒၣ်အမံၤလၢ ဒ့ကိၣ်ဖါ, တၢ်တတီၤန့ၣ်မ့ၢ်အိၣ်ဖဲလဲၣ်ဒုးယတဲတဘၣ်ဘၣ်, ကွဲးဝဲဒၣ်ကကအံၤ တဲဝဲဒၣ် หญิงไทยอีกสองคน หรืออาจจะมากกว่านั้น หลักสิบกว่าคน တဲဝဲဒၣ်လၢယိၤမုၣ်တစှၤန့ၢ်ဒံးခံဂၤဘၣ်, ဘၣ်တဘၣ်န့ၣ်ဒီးကအိၣ်ဂၤလၢအဆံသ့တဲဝဲ ถูกหลอกไปทำงาน ก่อนถูกสร้างหนี้สินเท็จ တဲဝဲဒၣ်ယိၤမုၣ်သ့ၣ်တဖၣ်အံၤန့ၣ်ဒီး ဘၣ်တၢ်လွဲန့ၢ်ကွဲန့ၢ်အီၤ လၢလဲၤမၤတၢ်, ဝံၤဘျီန့ၣ် ပှၤဒုးအိၣ်ထီၣ်န့ၢ်အီၤဒ့ၣ် ဒုးအိၣ်ထီၣ်န့ၢ်အီၤကမၣ်, နီၢ်ခီပညီဒ့ၣ်ကမၣ်လၢ ဘၣ်တၢ်ဒုးအိၣ်ထီၣ်ဝဲဒၣ်လၢကလံၤကျါကလီကျါလီၤ. တမ့ၢ်လၢပှၤသ့ၣ်တဖၣ်န့ၣ် လဲၤဒီးအီၣ်ကတူၢ်အီၣ်ကလီဃ့လိာ်ပှၤစ့ဒီးဒ့ၣ်ထီၣ်ကမၣ်ထီၣ်တမ့ၢ်ဘၣ်. မ့ၢ်ဒ့ၣ်ကမၣ်တခါလၢပှၤဒုးအိၣ်ထီၣ်န့ၢ်အီၤန့ၢ်ဆူၣ်လီၤ. နီၢ်ခီပညီန့ၣ်ဒီး ကဲနဟဲတုၤဖဲအံၤဒီး ထံတပူပှၤဒွးနၤအပှ့ၤ, Pepsi တပူပှၤဒွးနၤအပှ့ၤ, နအီၣ်မ့ၤတခွးပှၤဒွးနၤအပှ့ၤ, နအီၣ်မ့ၤခံခွးပှၤဒွးအပှ့ၤ, ဟ့ၣ်ဒၣ်ဒိကန့ၣ်မး, အိၣ်ဒီးဒ့ၣ်ကမၣ် ဒီဒူၣ်ဒီထၢလၢပှၤဒုးအိၣ်ထီၣ်န့ၢ်အီၤသ့ၣ်တဖၣ်, ဝံၤဘျီန့ၣ် တဲဝဲဒၣ်ခီဖျိလၢပှၤဒုးအိၣ်ထီၣ်န့ၢ်အီၤဒ့ၣ်ကမၣ်အဃိန့ၣ်ဒီး ပှၤသ့ၣ်တဖၣ်န့ၣ် ဘၣ်တၢ်ဒုးဃာ်အီၤ, ဒီးဘၣ်တၢ်ဆီၣ်သနံးအသုဝဲသ့ၣ်တဖၣ် လၢကဘၣ်ဆါလီၤအီၣ်အသးန့ၣ်လီၤ. ကွဲးဝဲဒၣ်ကကန့ၣ် လၢယိၤကျိာ်တဲဝဲဒၣ် ก่อนถูกสร้างหนี้สินเท็จ เพื่อกักขังและกดดันให้ค้าประเวณี အဝဲန့ၣ်ရှဲလီၤနီၤ. ဝံၤဘျီန့ၣ် တဲဝဲဒၣ် พื้นที่ดังกล่าว อยู่ในเขตอิทธิพลของกองกำลังกะเหรี่ยงพุทธประชาธิปไตย DKBA တဲဝဲဒၣ်တၢ်လီၢ်ခံတီၤတတီၤလၢ ဒ့ကိၣ်ဖါန့ၣ် မ့ၢ်ဝဲဒၣ်တၢ်လီၢ်လၢအအိၣ်ဝဲဒၣ်လၢ DKBA အတၢ်ပၢအ area အတၢ်အံးထွဲကွၢ်ထွဲအလီၢ်န့ၣ်လီၤ. ဒီးဒ်သိးဒီးတိခိၣ်တတီၤအသိးလီၤ, တမ့ၢ်တဲဝဲဒၣ်လၢ DKBA မ့ၢ်ပှၤလၢအဖီၣ်စၢတံၢ်ဃာ်ပှၤသ့ၣ်တဖၣ်အံၤဘၣ်. မ့ၢ်ဒၣ် DKBA အတၢ်လီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လီၢ်ခံတီၤ လၢဘၣ်တၢ်ဃ့ထီၣ်ဝဲဒၣ်တၢ်မၤစၢၤန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ် တဲဝဲဒၣ်လၢ การกักขังหน่วงเหนี่ยว การเรียกค่าไถ่ การสร้างหนี้สินเท็จเพื่อบังคับค้าประเวณี และการแสวงหาประโยชน์จากบุคคลโดยไม่สมัครใจ ล้วนเข้าข่ายความผิดฐานค้ามนุษย์ และเป็นการละเมิดสิทธิมนุษยชนอย่างร้ายแรง ကွဲးဝဲဒၣ်လၢတၢ်ဒုးတံာ်ဃာ်ပှၤဂၤ, တၢ်ဃ့အီၣ်ပှၤဂၤခိၣ်ပှ့ၤ, တၢ်ဒုးအိၣ်ထီၣ်ပှၤဂၤအဒ့ၣ်အကမၢ်လၢအလံၣ်အလီသ့ၣ်တဖၣ်, ဝံၤဘျီန့ၣ် တၢ်မၢဆူၣ်ပှၤဂၤဆါလီၤအီၣ်သး, တၢ်ဃုပှၤဂၤ တၢ်ဘျုးတၢ်ဖှိၣ်လၢပှၤတဂၤလၢ်လၢ်မ့ၢ်ဂ့ၤအဖီခိၣ်, လၢပှၤဝဲန့ၣ် တဘၣ်သူၣ်တဘၣ်သးဝဲဒၣ်ဘၣ်န့ၣ်, အဝဲန့ၣ်မ့ၢ်ဝဲဒၣ်တၢ်လုၢ်ဟံၣ်ခါပတာ် ပှၤခွဲးယာ်ဂ့ၢ်ဝီ, မ့ၢ်တၢ်မၤလဲၤမၤကၤ ပှၤကူပှၤကညီအတၢ်ကမၣ် လၢအအိၣ်ဒီးတၢ်မူးတၢ်ရၤလၢအဒိၣ်အထီသ့ၣ်တဖၣ်န့ၣ်လီၤ. ကွဲးဃာ်ဝဲဒၣ်ယန့ၣ် အခီပညီဒုးပှၤသ့ၣ်တဖၣ်န့ၣ် တမ့ၢ်လၢမုာ်သးလၢကလဲၤဆါလီၤအီၣ်သးဘၣ်ယၢၤ, ဘၣ်ဆၣ်နာ်က့ဒီး ခီဖျိလၢပှၤဒုးအိၣ်ထီၣ်ဒ့ၣ်ကမၢ်, ဒီးပှၤဒုးတံာ်ဃာ်အီၤအသိး ပှၤတဲလၢနမ့ၢ်ဘၣ်သးနကမၢ်လၢာ်န့ၣ်ဒုး နကဘၣ်ဆါလီၤအီၣ်နသးလီၤ လီၤက့ၤနခိၣ်ပှ့ၤ ကကန့ၣ်မး အတၢ်န့ၣ်အပိၢ်စၢ်မၤသးကကန့ၣ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ไม่ว่าบุคคลนั้นจะมีเพศ สัญชาติ หรืออาชีพใด ไม่มีใครควรถูกปฏิบัติอย่างไร้ศักดิ์ศรีความเป็นมนุษย์ တဲဝဲဒၣ်ပှၤဝဲန့ၣ် ပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်န့ၣ် ကမ့ၢ်ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, ထံကီၢ်မတၤဒုလဲၣ် ကလုာ်မနုၤလဲၣ်မ့ၢ်ဂ့ၤ, ဖံးအီၣ်မၤအီၣ်မုၢ်ကျိၤဝဲၤကွာ်မတၤဒုလဲၣ်မ့ၢ်ဂ့ၤ, ပှၤသ့ၣ်တဖၣ်အံၤ တကြၢးဘၣ်လၢကဘၣ်တၢ်ဆီၣ်တံၢ်မၤနၢၤအီၤ လၢတအိၣ်ဒီးပှၤကညီ အက့ၢ်အဂီၤအနီၢ်ခိ ဘၣ်ဒ်န့ၣ် န့ၣ်တဂ့ၤ, ယလဲၣ်ခီလဲၣ် ကတဲယလဲၣ်, အခီပညီခီဖျိလၢပှၤသ့ၣ်တဖၣ်န့ၣ် မ့ၢ်ပှၤဟီၣ်ခိၣ်ဖိ မ့ၢ်ပှၤကူဖိ ပှၤကညီဖိ အိၣ်ဒီးစုခံခီခီၣ်ခံခီ ဒ်သိးသိးအသိးန့ၣ် ပှၤသ့ၣ်တဖၣ်အံၤ တကြၢးဘၣ်တၢ်မၤအီၤကကန့ၣ်ဘၣ်. ပှၤဟီၣ်ခိၣ်ဖိတဂၤဒီးတဂၤ ကြၢးအိၣ်ဒီးအတၢ်ခွဲးတၢ်ယာ် အိၣ်ဒီး ပကတဲဒ်လဲၣ် အနီၢ်တဂၤဒၣ်ဝဲအတၢ်ခွဲးတၢ်ယာ်စုာ်စုာ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် เครือข่ายและเพจ Nutty Love Myanmar ขอวิงวอนรัฐบาลเร่งตรวจสอบพิกัดดังกล่าวโดยด่วน တဲဝဲဒၣ်လၢပှၤခွဲးယာ်ဂ့ၢ်ဝီ ဒီး Nutty Love Myanmar ဃ့ထီၣ်ဝဲဒၣ်လၢပဒိၣ်ကဃိထံသ့ၣ်ညါလၢအဆိ တၢ်လီၢ်လၢအဝဲဟ့ၣ်ဃာ်ဝဲဒၣ်ခံတီၤန့ၣ် ဝံၤဘျီန့ၣ်ဒီး พร้อมตรวจสอบว่ามีผู้เสียหายรายอื่นตกค้างในพื้นที่หรือไม่ ဃုအါထီၣ် ဃုသ့ၣ်ညါအါထီၣ်ဒီး ပှၤလၢဘၣ်တၢ်ဆီၣ်တံၢ်မၤနၢၤအီၤဒ်အံၤန့ၣ် မ့ၢ်အိၣ်လီၤတဲာ်ဒံးလၢလီၢ်ကဝီၤဖဲန့ၣ်ဒံးဧါ เพื่อให้ได้รับการคุ้มครองตามหลักสิทธิมนุษยชนอย่างปลอดภัย และปราศจากการเลือกปฏิบัติ ဒ်သိးဒီးပှၤသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်တၢ်ကဟုကယာ်အီၤ ဒ်ပှၤခွဲးယာ်ဂ့ၢ်ဝီအသိး လၢအတအိၣ်ဒီးတၢ်နီၤဖးတၢ်ဒူၣ်တၢ်ဆၢ တၢ်အဲၣ်ဒိၣ်ဆံးလၢတၢ်ဖံးစၢၤမၤစၢၤသ့ၣ်တဖၣ်အဖီခိၣ်ဘၣ်. ကွဲးလီၤဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီး ဖီၣ်လီၤဃာ်ဝဲဒၣ်ဒီးတၢ်ဂီၤ cap ဃာ်ဝဲဒၣ်လၢ Google Map မး တိခိၣ်တတီၤန့ၣ်ဒုး ဒ့ကိၣ်ဖးဝီၤလံ ကွဲးလီၤဝဲဒၣ်ကကန့ၣ် အိၣ်ဒီးဟံၣ်တၢၤ ဟံၣ်ခိၣ်ဒုးအဘျူးသ့ၣ်တဖၣ်အဂီၢ် ဝံၤဘျီန့ၣ်ဒီး ဆူမဲာ်ညါတတီၤန့ၣ် စွ့ၤဒီနၤ အဝံသးစူၤ စွ့ၤဒီနၤန့ၣ် အိၣ်ဒၣ်တၢ်လီၢ်လၢအဘူးလိာ်သးဒီးလၢစွ့ၤကိၢ်ကိၢ် အတၢ်လီၢ်လၢဘၣ်တၢ်တယာ်ဝဲဒၣ် လၢပှၤကဒုးဃာ်ပှၤသ့ၣ်တဖၣ်န့ၣ်အလီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးလၢ Nutty Love Myanmar အဝဲဒၣ် ကွဲးဒီးဃ့ထီၣ်ဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီးန့ၣ်ဒီး အိၣ်ဝဲဒၣ်လၢပပှၤစိာ်တၢ်စုကဝဲၤလၢအမ့ၢ်ပှၤကညီခံဒူၣ်လၢာ် အတၢ်အံးထွဲကွၢ်ထွဲအဖီလာ်လီၤ. တိခိၣ်တတီၤန့ၣ် လၢစွ့ၤကိၢ်ကိၢ်န့ၣ်ဒီး မ့ၢ်ဝဲဒၣ် KNA အတၢ်လီၢ်, မ့မ့ၢ်လၢ ဒ့ကိၣ် Park န့ၣ်ဒီး မ့ၢ်ဝဲဒၣ်လၢ DKBA အတၢ်လီၢ် ခံဖုလၢာ် မ့ၢ်ပှၤကညီန့ၣ်လီၤ. တၢ်ကွၢ်စးတၢ်တခါအံၤ ဒီးအိၣ်ဒီးပှၤကညီတခါအံၤဘျီ ပကတဲကွၢ်အါယၤပါယၤဒီး ပတဲတသ့က့ၤဘၣ်ဒီး တၢ်ကွၢ်စးတၢ်တခါအံၤ အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢ Nutty Love Myanmar အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါဂုာ် တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး. ကဲ အဝဲအံၤမ့ၢ်ဝဲဒၣ်တၢ်ဂီၤတနီၤလီၤ လၢဒုးကွၢ်ဂုာ်တံၤဖိသကိးဖိသ့ၣ်တဖၣ် မ့ၢ်သုကွၢ်သုတယာ်ဘၣ် ယဲသ့ၣ်ညါဘၣ် ယဲဒၣ် ယတယာ်တဘၣ်ဘၣ်. ယဆိကမိၣ်သးပှၤမ့ၢ်အိၣ်လၢဟီၣ်ကဝီၤဖဲန့ၣ်ဒုး တယာ်ဝဲဒၣ်ကဘၣ်လၢခီအံၤနီၤ, တၢ်လီၢ်တၢ်ကျဲသ့ၣ်တဖၣ်အံၤ ယၤဒီး အဝဲန့ၣ်မ့ၢ်ဝဲဒၣ်တၢ်လီၢ်လၢဘၣ်တၢ်တဲဝဲဒၣ်လၢ ပှၤဒုးဃာ်ယိၤမုၣ်သ့ၣ်တဖၣ်အလီၢ်နီၤ. တၢ်ဘျုး.